Hello ဂီၤလၢအဂ့ၤ ဟါလၢအဂ့ၤနီၤ. ခဲအံၤန့ၣ် ယကတဲပၠးသုတၢ်ဃဲၤပူတယုၢ်နီၤ. တၢ်ဃဲၤပူတယုၢ်န့ၣ် အခိၣ်တီဝဲဒၣ်လၢ ဖဲတၢ်ကဲထီၣ်သးဒီးနၤန့ၣ် နမ့ၢ်တၢ်လၢအဂ့ၤလီၤ. တၢ်လၢအကဲထီၣ်သးဒီးနၤန့ၣ် မ့ၢ်တၢ်ဂ့ၤခဲလၢာ်လီၤနီၤ. အဃိန့ၣ်ဒီး ကနၣ်ကွၢ်ဒ်သိးကတၢၢ်နီၤ. တၢ်ကဲထီၣ်သးဒီးပှၤန့ၣ် မ့ၢ်တၢ်ဂ့ၤလီၤနီၤ. အကဲဝဲဒၣ်န့ၣ် တၢ်စံးဝဲဒၣ်လၢညါတဘျီနီၤ. အဝဲဒၣ်ပှၤဒီသကိးအိၣ်ခံဂၤ, ပှၤဒီသကိးခံဂၤန့ၣ် အဝဲဒၣ်အကဲဝဲဒၣ်ကစီၤပၤတဂၤ, ဒီးပှၤဃုခးအီၣ်တၢ်ဖိတဂၤ. ပှၤဃုခးအီၣ်တၢ်ဖိဂၤန့ၣ် အဝဲ တခီဘျီဒီးကွဲးလိာ်သးဒီး ကစီၤပၤန့ၣ် အဒီသကိးမး, ကစီၤပၤန့ၣ် အဒီသကိးဒီးပှၤဟးဃုခးအီၣ်တၢ်ဖိဂၤ. ဘျီလဲၤ လဲၤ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 လၢပှၢ်ပူၤန့ၣ် လဲၤလဲၤန့ၣ် အဝဲဒၣ် ဘျီဒီးကစီၤပၤဂၤန့ၣ် ခးချံၣ်န့ၣ်, ခးချံၣ်န့ၣ် ခးဒ်လဲၣ် တၢ်လိၣ်ကမၣ်ဒ်လဲၣ်, ခးလီၤဒီးပျၢ်တဘိတွံၢ်ဘၣ်ညီစုဆၣ်ဘိန့ၣ်တဲာ်ထုး, တွံၢ်ဘၣ်စုဆၣ်ဘိန့ၣ်တဲာ်ထုးဘျီဒီး တဲအတဲသကိးလၢမိၤဆိဂၤန့ၣ် ပှၤခးတၢ်ဖိန့ၣ် သကိးဧၢ တဲဝဲဒၣ်, ဒီး ယစုဘိထီၣ်တဲာ်လိာ်ဒီး ယပျၢ်ယခးပျၢ်ခးပျၢ်ဘၣ်အံၤဒၣ်. အဃိဒီးလၢအသကိးဂၤ အသကိးဂၤတဲဆၢအီၤမုာ်ကစုလီၤ. အသကိးဂၤတဲဆၢမုာ်ကစုဘျီဒီး အတၢ်တဲအီၤ, သကိးဧၢ တၢ်ကဲထီၣ်ဒီးနၤန့ၣ် မ့ၢ်တၢ်လၢအဂ့ၤလီၤနီၤ, တၢ်ကဲထီၣ်သးဒီးနၤမ့ၢ်တၢ်အဂ့ၤလီၤ. အဝဲကနၣ် အသကိးမိၤဆိန့ၣ် တဲအီၤကနၣ်တမုာ်ဒီး အလၢ်တဲဝဲဒၣ်, တၢ်ကဲထီၣ်ဒီးသးဒီးပှၤဒီး မ့ၢ်တၢ်လၢအဂ့ၤဒ်လဲၣ်နၤ, စုတဲာ်ဒီဘိညါဒီး မ့ၢ်တၢ်ဂ့ၤဒ်လဲၣ်တဲဝဲ. ဘျီဒီးအဝဲဟဲက့ၤ, ဘျီဒီးသးထီၣ်အသကိးလီၤဟဲက့ၤ, ဟဲက့ၤဘျီဒီး ထုးနုာ်ဝဲဒၣ် အသကိးန့ၣ်လၢဃိာ်ပူၤန့ၣ်, တဲသကိးဂၤဒီး တဲဒၣ်ဒီးသး နၤကံၣ်နၤကိၤယၤဒ်သးသးထီၣ်လံတဲဝဲဒၣ်. ဘျီဒီးအထုးနုာ်အသကိးန့ၣ်လၢဃိာ်ပူၤဘျီဒီး အဝဲဒၣ် အိၣ်ဒီးတနွံညါခံနွံညါဘျီဒီး အဝဲလဲၤဃုခးဝဲဒၣ်, လဲၤဃုခးဝဲဒၣ်လဲၤက့ၤတဂၤလီၤ. တၢ်သကိးဂၤဒီးထုးနုာ်လၢဃိာ်ပူၤဒီး လဲၤတဂၤဘျီဒီး လဲၤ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 ဘျီဒီး တၢ်န့ၣ်လဲၤဘၣ်လၢပှၤတဲပိာ်မံၤပိာ်ထၢအကျါန့ၣ် လၢဒီးတကးအဝ့ၢ်န့ၣ်, ဒီးတကးဝ့ၢ်လီၤဒီး ဒီးတကးဖီၣ်န့ၢ်ညီသွါန့ၣ်, ဒီးတကးဖီၣ်န့ၢ်အီၤလီၤဒီး တဲဝဲ, ဒီးတကးဖီၣ်န့ၢ်အီၤလီၤဒီး ဒီးတကးတဲအီၤ, ဟ့ အဝဲဒၣ်ပကလုၢ်ထီၣ်နတၢ်လီၤ တဲဝဲဒၣ်. ဘျီဒီး ဒီးတကးစၢဃာ်အီၤဘျီဒုန့ၣ်, ဒီးတကးစၢဃာ်အီၤဘျီဒီး ဒီးတကး တၢ်လုၢ်ထီၣ်တၢ်န့ၣ် ဒီးတကးတၢ်မၤသံအီၤဒီး ကွၢ်ဝဲစုနၢခီၣ်နၢ, ကွၢ်ဝဲအီၣ်တၢ်အံၤဒီး တၢ်ဟးအစုနၢဟါမၢ်ဘိဒီး စုနၢတိၤတဘိဒီး, စုနၢတိၤတဘိလီၤဒီး အ့ တၢ်ဒီးတဲဘၣ် ဒီးတကးတဲဘၣ်ခိၣ် အ့ အစုနၢတိၤတဘိအံၤ လုၢ်ထီၣ်တၢ်တဂ့ၤဘၣ် တဲဝဲဒၣ်. လုၢ်ထီၣ်တၢ်တဂ့ၤဘၣ်ဘျီဒီး မၤဒ်လီၤ. လုၢ်ထီၣ်တၢ်တဂ့ၤဘၣ်ဘျီဒီး အဝဲ ပျၢ်က့ၤဝဲန့ၣ်, ပျၢ်က့ၤဘျီဒီး အဝဲ အ့ ဆိကမိၣ်ဝဲဒီး သကိးဝဲဒ်တဲဒၣ်ဖးဘၣ်ညါ တၢ်ကဲထီၣ်ဒီးသးအံၤမ့ၢ်တၢ်ဂ့ၤန့ၣ် အဝဲဟဲက့ၤလၢသကိးအိၣ်, ဟဲက့ၤလၢသကိးအိၣ်ဘျီဒီး တဲသကိးဘျီဒီး မၢပှၤထုးအဖိလံၤထုးထီၣ်က့ၤ အဝဲဒၣ်အသကိးန့ၣ်လၢဃိာ်န့ၣ်, ပျၢ်က့ၤသကိးဘျီ သကိးဧၢ ဘျီဒီးသကိးတဲအီၤ တဘၣ်လဲၣ် ဘၣ်မနုၤနဘၣ်ထုးထီၣ်ယၤလၢဃိာ်ပူၤလဲၣ် တဲဝဲ, နဘၣ်ထုးထီၣ်က့ၤယၤလဲၣ် တဲဝဲ. နတဲဝဲ နတဲန့ၣ်ဖးဘၣ်ညါတဲဝဲ, ခီဖျိနတဲသးတၢ်ကဲထီၣ်ဒီးသးအံၤန့ၣ် မ့ၢ်တၢ်ဂ့ၤကတၢၢ်န့ၣ် သးတနာ်ဘၣ်မး အဃိန့ၣ် သးထုးနုာ်နၤလၢဃိာ်ပူၤမး တဲဝဲ. ဘျီတဲဝဲ ဒီးသကိးဧၢ ဒီးနထုးနုာ်သးလၢဃိာ်ပူၤနာ်က့ မ့ၢ်တၢ်ဂ့ၤလီၤ တဲ, မ့ၢ်တၢ်ဂ့ၤလီၤ တၢ်ကဲထီၣ်ဒီးယၤနာ်က့ မ့ၢ်တၢ်ဂ့ၤလီၤ နမ့ၢ်တထုးနုာ်ယၤလၢဃိာ်ပူၤဘၣ်ဒုန့ၣ် ယလဲၤပိာ်နခံဒု အဝဲဒၣ် ဒီးတကးကိးဃုာ်ယၤလီၤ ယဲဒၣ်ယစုဂ့ၤခီၣ်ဂ့ၤဒီး ပှၤကလုၢ်ထီၣ်ယၤလီၤမးနီၤ. အဃိန့ၣ်ဒီး တလိၣ်ဘၣ်ဃ့ဝံသးစူၤသးဘၣ် တဲဝဲဒၣ်. အဃိန့ၣ်ဒီး တၢ်ကဲထီၣ်ဒီးသးဒီးပှၤန့ၣ် မ့ၢ်တၢ်ဂ့ၤလီၤနီၤ တဲဝဲဒၣ်. နမ့ၢ်လဲၤကွဲသးဒု သးဝဲသးစုနၢတဟါမၢ်နီတဘိဒီး ဒီးတကးကလုၢ်အီၣ်သးလီၤမး တဲဝဲ. လုၢ်ထီၣ်သးဘျီဒု အဃိန့ၣ်ဒီး နထုးနုာ်သးလၢဃိာ်ပူၤနာ်က့ မ့ၢ်တၢ်ဂ့ၤလီၤ တဲဝဲ. အဃိန့ၣ် ဒီသကိးခံဂၤန့ၣ် ပျၢ်လီၤသးတၢ်ကမူးကမၣ်နီၤ. အဃိန့ၣ် တခီတဘျီန့ၣ် ဝဲတၢ်ကဲထီၣ်ဒီးသးဒီးပှၤန့ၣ် အမံၤအါမံၤဝဲနာ်က့ ပဆိကမိၣ် ပသးဘၣ်ဒိယဲၢ် ဘၣ်ဘျီမ့ၢ်ဘျီဒီး ပဘၣ်ဆိကမိၣ်ထွဲ ဘၣ်ဆိကမိၣ်သးမံထွဲအံၤလီၤလၢတၢ်ကဲထီၣ်ဒီးပှၤသးဒီးပှၤန့ၣ် မ့ၢ်တၢ်ဂ့ၤလီၤနီၤ. အဃိန့ၣ်ဒီး ယဟဲတဲယသုတၢ်ဃဲၤပူတယုၢ်မး ယအိၣ်လၢ ဒီးတၢ်ကူၣ်သးအဃိဒီး ယတဲယသုတၢ်လၢတၢ်ဃဲၤပူတယုၢ်နီၤ. ကွၢ်မ့ၢ်ဂ့ၤဒီး ဝံသးစူၤနီၤ comment ယၤ အဝဲဒၣ် like ယၤက့ၤ ဘျီန့ၣ် subscribe ကွၢ်ယၤက့ၤနီၤ. ခဲဆူညါန့ၣ် ယကတဲအါထီၣ်ဒ်န့ၣ်အံၤဒ်နီၤ. ဘျီန့ၣ် တၢ်ဘျုးနီၤ. မ့ၢ်ကမၣ်လီၤတဲာ်မုၢ်ဟီဒီး ဝံသးစူၤနီၤ.